လီၤဒံး, မ့ၢ်ဝံၣ်န့ၣ်လၢပှဲၤပှၤလီၤ. ကဲ ကဲ ဘၣ်သးအီၣ်လီၤနီၤ, ဖးအံၤဒ်လီၤ, ချၢမ့ၢ်ဂ့ၤ ကီၢ်ချၢမ့ၢ်ဂ့ၤနီၤ, အဝံၣ်မ့ၢ်မး, မုၢ်တိၢ်အမံၤဟဲလီၤဖးဒံး, ကျၢၤဘၣ်, ဖိမုၣ်နီၤ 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 တၢ်တိၢ် တၢ်တိၢ်နီၤ, တၢ်တခါအံၤဟီဒီး ပကမၤလီၤ ဘီၣ် ဘီၣ်တိၢ်အိၣ် ဘီၣ်တိၢ်နီၤ, တံတံကဲအီၣ်ဘီၣ်တိၢ်မးဒီးဝဲဃီ, ဒ်နဘၣ်စၢ်ကွၢ်ပှၤတနံၤညါ နတစၢ်ကွၢ်ဘၣ်နစူလီၤနၤ, ညၣ်ဃ့တခါ ထီၣ်ညါနီၤ, ကဲမၤဆီလၢဘီၣ်အံၤဘီၣ်, ခါတမျိုးတခါတမျိုး ယကတဲဘၣ်နၤ အကဲမနုၤလဲၣ်, တခါန့ၣ်ဘီၣ်, မၤသးယဲလဲၣ်, မၤသးယဲလဲၣ်န့ၣ်, ကဲတၢ်တခါအံၤထီၣ်ညါ, ဝံၤမး, ကဲတၢ်တခါအံၤညၣ်ဃ့ ဝံၤခဲလၢာ်လီၤစိၤ, ကဲမ့ၢ်ကဲဒ် မုၢ်ကတိၢ်ကိးမျိုးဒဲး ကဲတၢ်တခါမံၤဒိၣ်ကတၢၢ်လီၤအံၤ နအီၣ်ဘၣ်ကွၢ်ဒံး, အီၣ်ဘၣ်ကွၢ်ဒီးမ့ၤတစဲးဖိ တၢ်ခါန့ၣ် အဝဲမၤသးတမ့ၢ်, မၤတမ့ၢ်ယဲတၢ်ခါန့ၣ် ကဲဝဲဟဲလၢ, အီၣ်ဘၣ်ကွၢ်ဒံး, မၤသးဒ်လီၤန့ၣ်, ဘၣ်ဒီးပကမၤဆိန့ၣ်အတံၤ, အံၤတံၤတၢ်ခါအံၤထီၣ်ညါ ယဖိမုၣ်ကအုန့ၣ် မ့ၢ်နအီၣ်ဝံၤ နဝံၤအသ့ၣ်ညါဘၣ်အံၤ, ထီၣ်ညါလီၤဝံၤဝဲယၤ, ဘီၣ်တၢ်ကပီၤ, တၢ်တခါအံၤ, ဘီၣ်တၢ်ကပီၤနီၤ, အီၣ်ဘၣ်တၢ်ကပီၤညါ, မၤသးလီၤဒံး, ဝံၤမ့ၢ်တဝံၤ, ကဲပကအီၣ်လီၤနီၤ, တၢ်ခါအံၤ, တၢ်ခါအံၤထီၣ်ညါ, ယကထံၣ်ဘီယဲမ့ၢ်ခဲခဲအံၤ တၢ်ခါညၣ်ဃ့, ဝံၤညါကီကီလီၤ, လီၤ, တၢ်တခါအံၤဒုးညၣ်န့ၣ်က့တိၢ်အံၤဒ်န့ၣ်, ညၣ်က့တိၢ်ဒီး favorite လီၤ, အံၤမၤဒ်, န့ၣ် ပကဘၣ်ထံၣ်ဘီယဲအံၤမး, တၢ်ဖီပီၤ, ဝံၤဧါ, လီၤတံၢ်, မၤကလီၤဒီးဝံၤဝဲ, ဖီမိၢ်စၢ်စၢ်လီၤဝံၤဝဲယၤ, ဝံၤဘၣ်က့ၤမံလၢဟံၣ်ချၢခါမံ, ကီၢ်ပျံၤခိၣ်န့ၣ်, မ့ၢ်ပျံၤစၢ်, တမ့ၢ်ညါ, တမ့ၢ်ညါ, နီၢ်ပျံၤစၢ်ဒီး, ပဖီနၤ, တဘၣ်ဒီး, အီၣ်အသ့ဧါ, အီၣ်အသ့ဧါ, မ့ၢ်န့ၣ် သးခုလံ, တဝံၤဘၣ်အီၣ်တသ့ဘျီ, ကလိာ်ဖျၢၣ်, အီၣ်ဝံၤ, တမုၢ်တၢ်ဒီး, အီၣ်ဝံၤယၤ, အီၣ်ဆိချ့ယၤ, ဟဲနီၤတလီၤချ့ဘၣ်န့ၣ် ကွၢ်လၢယၤဒီး, လၢပတုၤအီၣ်ဝံၣ်မးဒၣ်, တၢ်လဲၣ်, တၢ်လဲၣ်, အီၣ်မ့ၢ်တံၤနီၤ, အံၤတံၤဒီးလံနၤ ကၠီဒီးအဲၣ်ဒီးယုၢ်, ကၠီဒီးအံၤ, လၢဒ့မုၣ်အိၣ်နီၤ, တူၢ်လိာ်ခီၣ်ဆၢပှၤမး, ကၠီန့ၣ်မံၤညါလဲၣ်, ကၠီ, မံၤတအိၣ်, ကၠီလီၤအဲၣ်ဝံလၢစိ, အမ့ၢ်လၢကမၤန့ၣ် မိၢ်ပၢ်တအိၣ်လၢၤ, ကနီၣ်တိစါကဲနီၤ, ဘျီန့ၣ် တံၤစီညါလိာ်အဲ, အဝံၣ်တံၢ်, တယီဖီ, ယဆဲးလီၤသးဂၤဒီး လီၤဂာ်ညါလၢ, ပစမၤဒံးလီၤဒံးသ့ၣ်, မၤလံ အမ့ၢ်ဃိယိၣ်ဖျဲး, အဘၣ်လီၤဒံးဧါ, အမ့ၢ်လၢတဝီခွါဟးခွါ, မ့ၢ်ဝံၣ်န့ၣ်လၢပှဲၤခွါလီၤ, မ့ၢ်ဝံၣ်န့ၣ်လၢထံခွါ အမ့ၢ်မ့ၢ်အါဒိၣ်, အမ့ၢ်မ့ၢ်အါဒိၣ်န့ၣ်,